ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီး အဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ်, လၢသုဆီၣ်ထွဲမၤစၢၤဘၣ်ဃးဒီးလၢပမၤအါထီၣ်ကျိၣ်စ့, ပှၤဂ့ၤဘၣ်ဃးဒီးလၢ တၢ်လိၣ်လၢပပှၤကလုာ်အဂီၢ်သ့ၣ်တဖၣ်န့ၣ်အါမး, အဃိန့ၣ်ဒီးလၢ သုနီၣ်ဟ့ၣ်ခီပှၤဂုၤပှၤဂၤသ့ၣ်တဖၣ်န့ၣ်ဒီး စံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတနံၤန့ၣ် အဝဲန့ၣ်ဒီး အဲၣ်ဒိးဒုးနၢ်ဟူ ဒုးသ့ၣ်ညါသုဘၣ်ဃးဒီးလၢ တၢ်ကစီၣ်လၢမ့ၢ်ဝဲဒၣ် အဝဲအံၤ တၢ်ကစီၣ်ခိၣ်တီန့ၣ်နီၤ တဲဝဲဒၣ် BGF နီၤ လၢမ့ၢ်ပယီၤပှၤဒိးငါသးသ့ၣ်တဖၣ်န့ၣ်နီၤ အဝဲန့ၣ်ဒီး KNLA နီၤ သုးက့ယဲၢ် ဒုးဒိးဝဲသ့ၣ်လၢချံးခိၣ်နီၤ အဝဲသ့ၣ်ဒီး တယာ်ဘၣ်လီၤနီၤ ချံးခိၣ်ဒီး အဝဲသ့ၣ်နီၤ မီၤဆံၣ်သူးဒုးဒိးအဝဲသ့ၣ်လၢကါနီၤ ဘၣ်ဆၣ်ဒီးမ့မ့ၢ်လၢ KNLA အီၤဒီး ဒုးဒိးအဝဲသ့ၣ်လၢချံးနီၤ အဝဲအံၤ နကနၣ်ဒီးမုာ်သူၣ်မုာ်သးဒိၣ်မးနီၤ ပပှၤကညီဖိဒဲဒဲလီၤ ဘၣ်ဆၣ်ဒီးနီၤ အကဲပှၤကညီဖိ တမၤပှၤကညီဖိတၢ်မၤဘၣ်နီၤ အဝဲသ့ၣ်န့ၣ်ဒီး လၢတၢ်အိၣ်သးဒ်လဲၣ် အဝဲသ့ၣ်တၢ်ပာ်သူၣ်ပာ်သးဒ်လဲၣ်န့ၣ်ဒီး ပတသ့ၣ်ညါဘၣ်နီၤ ဘၣ်ဆၣ်ဒီးနီၤ အဝဲအံၤဒီးခီဖျိလၢ နလဲၤတလၢက့ၤတလၢနီၤ နအိၣ်လီၢ်အိၣ်ကျဲတဘၣ်ဘၣ်နီၤ နကဲပှၤကညီဖိဒီးအဂၤတမံၤ နကဲစ့ၢ်ကီးပှၤကညီဖိ ဒီးသုးကညီအိၣ်လၢနပူၤစ့ၢ်ကီး သုးကညီသ့ၣ်တဖၣ်န့ၣ် တကတိၤတၢ်လၢပှၤကညီဘၣ်. သုးကညီသ့ၣ်တဖၣ်န့ၣ် ကတိၤတၢ်လၢဘၣ်မၤကလုာ်ဂၤတၢ်မၤ ဘၣ်မၤပယီၤတၢ်မၤ အဃိန့ၣ်နီၤ အဝဲန့ၣ်ဒီး တဘျီအံၤနီၤ သုးက့ယဲၢ် KNLA သုးဖိသ့ၣ်တဖၣ်န့ၣ် ဒုးဒိးသုလၢချံးခိၣ်နီၤ တၢ်သံတၢ်ပှၢ်ဒီးအိၣ်ထီၣ်ဝဲအါအါ တၢ်ဘၣ်ဒိဘၣ်ထံးဒီးအိၣ်ဝဲအါအါလီၤနီၤ အဝဲအံၤဒီး ပမ့ၢ်ကွၢ်တကပၤဒ်နီၤ ကဲထီၣ်တၢ်လီၤသူၣ်အုးသးအုးက့နီၤ တနီၤကျါန့ၣ်ဒီး မါဘၣ်ကဲထီၣ်မုၣ်ကမဲ ဖိဘၣ်ကဲထီၣ်က့ၤဖိဃဲ လီၤသးဘၣ်ဒိက့ ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး တမ့ၢ်လၢပှၤဃုထၢန့ၢ်အီၤဘၣ် အဝဲသ့ၣ်န့ၣ် နီၢ်ကစၢ်ဒၣ်ဝဲတၢ်ဃုထၢနီၤ အဝဲအံၤ ယအဲၣ်ဒိးဒုးကနၣ်သုနီၤ တၢ်ကစီၣ်ဘၣ်ဃးဒီးလၢ ဒီပုၢ်ဝဲၢ်ခွါစီၤသးဘိနီၤ အဝဲပာ်ဖျါထီၣ်န့ၢ်ဝဲဒၣ်ဘၣ်ဃးဒီးလၢ BGF နီၤ အဝဲတၢ်ဟူးတၢ်ဂဲၤလၢသုးက့ယဲၢ်တကပၤနီၤ စးထီၣ်လၢ တောင်သုံးလုံးနီၤ လၢတၢ်လူၢ်သၢဖျၢၣ်ဒီးလၢကတၢၢ်တ့ၢ်အဘၢၣ်စၢၤဖဲန့ၣ်နီၤ အဝဲ KNLA ဒုးဒိးဝဲသ့ၣ်လၢချံးနီၤ အဝဲသ့ၣ်နီၤ နမ့ၢ်ကနၣ်န့ၣ် နကသ့ၣ်ညါန့ၢ်ဘၣ်ဖဲန့ၣ် ပျီပျီရှဲရှဲတၢ်ဂ့ၢ်တၢ်ကျိၤ ဖဲသ့ၣ်တဖၣ်န့ၣ်ဖျါထီၣ်ဝဲဒၣ်နီၤ နကနၣ်အီၤန့ၣ်ဒီး ခီဖျိလၢအဝဲသ့ၣ်နီၤ တမၤဝဲဒၣ် ကညီတၢ်မၤဘၣ်အဃိန့ၣ်နီၤ ပှၤကညီဖိဆှၢက့ၤအဝဲသ့ၣ်လၢလၢၢ်ရးနီၤ လၢပျုၤအကီၢ်န့ၣ်ဒီး က့ၤဝဲဒၣ်ဒီဒူၣ်ဒီဂီၢ်နီၤ ဒီး ပှၤကညီဖိဒုးအိၣ်ဘှံးအိၣ်သါအဝဲသ့ၣ် ဒုးကဲထီၣ်က့ၤအဝဲသ့ၣ်လၢ handicap နီၤ လၢသုးက့တၢ်ပဝးနီၤ အဝဲအံၤဒုးဒီးအိၣ်ဝဲဒၣ်ဒီဒူၣ်ဒီဂီၢ်စ့ၢ်ကီးလီၤနီၤ အဝဲတမ့ၢ်လၢ ပအဲၣ်ဒိးမၤ ပပှၤကလုာ်သုးဖိသ့ၣ်တဖၣ်အဲၣ်ဒိးမၤဃုထၢတမ့ၢ်ဘၣ်နီၤ အဝဲသ့ၣ်နီၢ်ကစၢ်ဒၣ်ဝဲဃုထၢန့ၢ်ဝဲနီၤ ခီဖျိလၢ အတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်ဒီး ကဲထီၣ်တၢ်ကဲဘျုးကဲဖှိၣ်လၢပပှၤကညီဂီၢ်ဘၣ်အဃိန့ၣ်နီၤ အဝဲန့ၣ်ဒီးတၢ်ကဲထီၣ်သးဒီးအဝဲသ့ၣ်နီၤ အဝဲအံၤ တကတီၢ်အံၤနီၤ ယကဒုးလီၤနုာ်ကနၣ်သုတၢ်ကစီၣ်နီၤ သုကနၣ်ဝံၤဒီးသုကပဲာ်ထံနီၤဖးက့ၤဘၣ်ဃးဒီးလၢ ပှၤသ့ၣ်တဖၣ်အဝဲသ့ၣ်မ့ၢ်ပှၤဒ်လဲၣ် အဝဲသ့ၣ်နီၤ ဘၣ်မနုၤအဃိလၢ ပပှၤကညီ KNLA သုးဖိသ့ၣ်တဖၣ်ဒုးဒိးဝဲသ့ၣ်လၢချံးလဲၣ်နီၤ အဝဲန့ၣ်ဒီး ကနၣ်ဒီးသုကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤ ဒီးသုကပဲာ်ထံနီၤဖးန့ၣ်လီၤ. အဲၣ်ဒိးတဲသုဒ်အံၤမ့ၢ်နီၤ တၢ်ကစီၣ်န့ၣ်တနံၤညါအံၤန့ၣ် အဝဲဒၣ်ပသ့ၣ်ညါဘၣ်ဖဲ မုၢ်ဃ့လီၤ 1 နၣ်ရံၣ် 1 နၣ်ရံၣ် 2 နၣ်ရံၣ်ဘၢၣ်စၢၤန့ၣ်နီၤ အဝဲဒၣ် BGF နီၤ အဝဲ အကါဟးက့ၤလီၤတခိၣ်, တၢ် BGF ခဲန့ၣ် အဝဲသ့ၣ်ကးဝဲဒၣ်ပယီၤ uniform ခဲလၢာ်လီၤ. တကးဝဲဒၣ် အဝဲ BGF uniform လီၤ ကးပယီၤ uniform ပယီၤသုးတစ့န့ၣ်, အဝဲသ့ၣ်အိၣ်ဝဲဒၣ်လၢ တီသိလိ တီသိလိတၢ်လီၢ်န့ၣ်မး လၢစခါလၢတီသိလိန့ၣ် လၢသုးက့ယဲၢ်တကပၤမးနီၤ, ဘျီန့ၣ် ဟဲက့ၤလီၤဝဲဒၣ်ဖဲ အဝဲဒၣ် ဖးလိကျဲမုၢ်ခိၣ်န့ၣ် ဖဲကတၢၢ်တ့ၢ်တဖၣ်ပူၣ် ဘၢၣ်စၢၤန့ၣ် ဖးလိကျဲမုၢ်ခိၣ်န့ၣ်, အဝဲန့ၣ် အဝဲဖိဒိၣ်သုးက့ယဲၢ် ခီ join တဘိချံန့ၣ် ညါန့ၣ် ကါတခိၣ်န့ၣ်ဖျိးတဆ့ ဘၣ်ဒီး အဂၤ 10 20 ကါပူၤန့ၣ် ပျၢ် ဘၣ်ဒိဘၣ်ထံးဒီးသံဘိကပှဲၤလီၤ. မ့မ့ၢ်လၢ အဝဲဒၣ် မၠဲကလ့တၢ်ဆါဟံၣ်န့ၣ် ပှဲၤပှဲၤခဲ BGF ဘၣ်ဒိဘၣ်ထံး အိၣ်ဂၤ 30 40, အဃိန့ၣ် ယတဲသုလံ BGF အိၣ်ဝဲဒၣ်လၢ အတဲဝဲဒၣ်လၢ အဝဲ တီသိလိန့ၣ်မးနီၤ က့ၤလီၤ ဖဲဖးလိကျဲမုၢ်ခိၣ်န့ၣ်နီၤ, လၢကတၢၢ်တ့ၢ်တဖၣ်ပူၣ်ဘၢၣ်စၢၤန့ၣ် ဖိဒိၣ်သုးက့ယဲၢ်သုး join တဘိချံန့ၣ် ကါတခိၣ်န့ၣ်ဒုးသူသ့လီၤ လီၤဘျဲးဒီခိၣ် ကါကစူၤကါကစၢ်သံပျီ အဝဲ BGF န့ၣ် ဘၣ်ဒိဘၣ်ထံးန့ၣ် ဘၣ်ဒီးတပူၤဂၤညါ အဂၤ 20 လၢန့ၣ်အိၣ် သံဒီးဘၣ်ဒိန့ၣ်, မ့မ့ၢ်လၢတၢ်ဆါဟံၣ်ပူၤဒုးခဲဒုး အိၣ်ဂၤ 34 ဆံညါတဲဝဲ BGF ထီၣ်တၢ်ဆါဟံၣ် ဘၣ်ဒိဟဲထီၣ်တၢ်ဒုးလၢသုးက့တၢအိၣ်လၢသုးက့ဃုအိၣ်န့ၣ် ဒၣ်ဝဲက့ၤပာ်ဖှိၣ်ဖဲမၠဲကလ့တၢ်ဆါဟံၣ်န့ၣ်လီၤခဲ BGF ဘၣ်ဒိဘၣ်ထံး ပယီၤဘၣ်ဒိဘၣ်ထံးထီၣ်တၢ်ဆါဟံၣ်လၢ အဝဲမၠဲကလ့ဒီဒူၣ် အဃိန့ၣ် ယတဲသုလံ, သုလီၢ်ကအီၣ်ပယီၤလါလဲ တလါတခံကလီၢ်သၢကလီၢ် တကလီၢ်ခံကလီၢ်ယါန့ၣ်တဂ့ၤ. ပှၤဟ့ၣ်သုဟုသးတလါတထၢၣ်ခံထၢၣ် သုဆိကမိၣ်သုထီၣ်တုၤမူခိၣ်ဘီမုၢ်လံမၤယါန့ၣ်တဂ့ၤ. သုမ့ၢ်သ့ၣ်ညါတဘၣ်ညီန့ၣ် တဲသု သုစုအိၣ်ခံပၤ သုခီၣ်အိၣ်ခံပၤမ့ၢ် သုထီၣ်လၢဘီကီးန့ၣ် သးလဲၤထီၣ်တူၢ်ငါန့ၣ် ကဲယိၤပျဲၢ်န့ၣ်သး သုတသံဘၣ်က့ၤဘၣ်. နသုမၤလၢသုကပၢၤထံလီၤလၢသုကစၢ်န့ၣ် သုဂံၢ်သုဘါန့ၣ် သုအီၣ်န့ၣ်အဘျုးဖှိၣ်အိၣ်ဒံး. သုအီၣ်ခီလီလၢပယီၤဟ့ၣ်သုလါလဲ မီၤဆံၣ်သူဟ့ၣ်သုဝဲဒၣ် ဖးမီသိးဟ့ၣ်သုန့ၣ် စ့ကျါန့ၣ် သုအီၣ်တတူၢ်ဘၣ် တမ့ၢ်စ့ကစီဘၣ်နီၤ စ့လၢမၤနၢၤဒူဖိ ကမျၢၢ်ဖိနီၤ ထံဖိကီၢ်ဖိအဝဲစုလီၢ်ခီၣ်ခိၣ်မးနီၤ အဝဲကမျၢၢ်ကပၢၤထံကဝါထံလီၤနီၤ. သုအီၣ်စ့ပှၤဟ့ၣ်သုလါလဲကျါန့ၣ် တမ့ၢ်စ့ဂ့ၤဘၣ် စ့တကဆှီဘၣ်. အဃိန့ၣ် အီၣ်တဂ့ၤ တဲသုမၤတဂ့ၤ. ဟးထီၣ် BGF န့ၣ် စံၣ်ဖျိးဝံၤဟီ ထီၣ်ဖံးတၢ်မၤတၢ်လၢဘီကီးန့ၣ်သၣ် ဟးအူပြိပၠးဖိတမုၣ်ကနီၤန့ၣ် ဖိသၣ်ခွါကျါန့ၣ်သၣ်တဲသုနီၤ. သုဖိသုမါမ့ၢ်အိၣ်ဒီးသုဆၢဒုးအီၣ်သုဖိသုမါကိၣ်ပှ့ၤန့ၣ် လၢသုဖံးတၢ်မၤတၢ်ဘီကီးန့ၣ် သၣ်အဲၣ်ဒိးတဲသု သုမ့ၢ်တကဲ BGF သုဘၣ်န့ၣ်ဘၣ်လံ. သုဘၣ်ဒိဘၣ်ထံးလၢမ့ၢ်တသံဘၣ်တကျါန့ၣ်မး မၤယလီၤ စုတိာ်ခီၣ်တိာ်မဲာ်ဘျီၣ်ရဲမၤယလီၤ. မီၤဆံၣ်သူဖးမီသိးမ့ၢ်အီၤလဲၣ် ကကွၢ်ထွဲသုတစိၤသး တကွၢ်ထွဲသုဘၣ်. ပှၤမၢအီၣ်သုတသ့လီၤ ပှၤကနၣ်ဃုာ်သုလၢၤဘၣ်. ပှၤကလဲၤဟ့ၣ်သုထွဲသုစ့ဖဲတကလီၢ်ခံကလီၢ် တပစးဂီၢ်န့ၣ်ဝံၤလီၤ. အဝဲန့ၣ် သုကစၢ်ဘၣ်ဘှီလီၤသုသး သုကမၤဒ်လဲၣ်ဧါ. အဝဲန့ၣ်သုဖိသုမါဒီး အကိးအီၣ်သုတသ့တဘၣ်လၢၤဘၣ်နီၤ. သုခီၣ်မ့ၢ်တိာ်တကပၤဒီး နဖံးတၢ်မၤတၢ်တညီလၢၤက့ဘၣ်မ့ၢ်ဧါနီၤ. မ့ၢ်တိာ်လၢခီၣ် လ့ၤဒိဖီလာ်ခိၣ်ညါ မ့ၢ်တိာ်ပၠးလၢခီၣ်ကံၣ်ဒုၣ်ခီၣ်ထံးန့ၣ် အဝဲဒၣ်ပှဲၤသ့မ့ၢ်သ့နီၤ. အဃိန့ၣ် အဲၣ်ဒိးတဲသုနီၤ မဲာ်မ့ၢ်ဘျီၣ်ပၠးထဲအဝံတၢ်ဒီးထံၣ်တၢ်လၢၤဘၣ်နီၤ. အဃိန့ၣ် အဲၣ်ဒိးတဲသု မၤတဂ့ၤ ပယီၤတၢ်မၤန့ၣ်မၤတဂ့ၤ. အဃိန့ၣ် သုဟဲအိၣ် သုဟဲထီၣ်လၢၤဘၣ်တၢ်လီၢ်န့ၣ် တမ့ၢ်သုတၢ်လီၢ်ဘၣ် ယတဲသုလံ တမ့ၢ်ဝဲဒၣ် ရွှေကုက္ကို မြဝတီ တၢ်ပျီတမ့ၢ်ဘၣ်. သုဟဲလၢသုးက့ယဲၢ်သုးက့တၢလၢသုးက့ဃုတၢ်လီၢ်ကျါန့ၣ် သုးမုၢ်ဒိၣ်တၢ်လီၢ်နီၤ ကီၢ်သူလ့ၤသုးတၢ်လီၢ် တမ့ၢ်သုတၢ်လီၢ်ဘၣ် သုဘၣ်သ့ၣ်ညါလီၤသုသး အဲၣ်ဒိးတဲမ့ၢ်ဧါနီၤ. သုဟဲဘၣ်တၢ်လီၢ်သုဘၣ်လီၤ ပှၤအိၣ်ခူသူၣ်ဖဲလဲၣ်န့ၣ် သုတသ့ၣ်ညါဘၣ်. အဃိန့ၣ် သုကးပၠးလၢပယီၤဆ့ကၤယဲန့ၣ် ဝဲခးမုာ်ကတၢၢ် ကဲ BGF န့ၣ်ဝဲခးလီၤ. အဝဲန့ၣ် အိၣ်လၢဝဲဒၣ်တီၤသူလၢက့ၤ အဃိန့ၣ် ပှၤမၢယတဲလီၤတစဲးဖိခဲအံၤ မၢယဟ့ၣ်ဒုးသ့ၣ်ညါနီၤ ပှၤလၢ ဟဲက့ၤလီၤဘၣ်ဒိ BGF ကးဖျိးတခိၣ်န့ၣ် အကဲဝဲဒၣ် အဝဲဒၣ် ဘူၣ်တ့ၢ်ဝ့နီၤ ဘူၣ်တ့ၢ်ဝ့အပျဲၢ်နီၤ ဘူၣ်တ့ၢ်ဝ့တမ့ၢ်လၢထံကၠူၣ်ဘၣ်နီၤ ဘူၣ်တ့ၢ်ဝ့လၢ မြဝတီ တဂၤန့ၣ် အပျဲၢ်န့ၣ်အပှၤနီၤ အဝဲလၢတနံၤညါကးဘၣ်ဒိတခိၣ်န့ၣ် ကးဟးဂီၤအံၤတခိၣ်န့ၣ်မ့ၢ်နီၤ သုးက့ယဲၢ်ယွၤအံၤတခိၣ်န့ၣ် အဝဲန့ၣ် ဘူၣ်တ့ၢ်ဝ့လၢ မြဝတီ တဂၤ အပျဲၢ် အဃိန့ၣ် အဲၣ်ဒိးတဲသုဒ်န့ၣ် တမ့ၢ်လၢဘူၣ်တ့ၢ်ဝ့လၢထံကၠူၣ်တဂၤန့ၣ်ဘၣ်. မ့မ့ၢ်ဘူၣ်တ့ၢ်ဝ့လၢထံကၠူၣ်တဂၤန့ၣ် အစံၣ်မံမးမး နတထံၣ်လၢၤဘၣ်. စံၣ်မံလၢကီၢ်လူလီၤဘျီလၢဝဲဒၣ် ဖဲလဲၣ်တတီၤလဲၣ်သ့ၣ်ညါဘၣ် အတမၤဝဲဒၣ်လၢ သုးက့တၢဟီၣ်ကဝီၤဒိၣ်ဒိၣ်လၢၤဘၣ် ဘူၣ်ဘူၣ်လၢၤဘၣ်. အဝဲဟးစံၣ်မံဟးကြီ အဝဲသ့ၣ်ညါလၢပှၤကမၤသံအီၤ သ့ၣ်ညါလိာ်သးမး စ့ၢ်ကီးတၢ်လၢညါတဘျီညါ အဃိန့ၣ် အဝဲ ဖါတံၢ်ဝ့လီၤမၢ်လံနီၤ လၢထံကၠူၣ်တဂၤန့ၣ်ခဲန့ၣ် အဝဲစံၣ်ပလဲၤသးဟးစံၣ်မံ လဲၤထီၣ် ခိၣ်သၣ်ဃံလဲၤထီၣ် အနၢ်မးတဘူၣ်လၢၤဘၣ်လၢသုးက့တၢပူၤန့ၣ် ပျံၤတၢ်တဲာ် အဝဲခဲန့ၣ် မ့ၢ်ဝဲ ဘူၣ်တ့ၢ်ဝ့လၢ မြဝတီ တဂၤဟီအပျဲၢ်နီၤ ဘၣ်တနံၤညါန့ၣ် ကါဟးဂီၤန့ၣ် အဃိန့ၣ် ပမ့ၢ်တဲအါထီၣ်ကဒါတစဲးဖိနီၤ ထံကဆီနီၤ ထံကဆီ ထံကဆီန့ၣ် မ့ၢ်ပှၤတဂၤလၢဖီစံကနၢၤနီၤ အဝဲဖီစံကနၢၤလၢဝဲဒၣ် မြဝတီ တပၤန့ၣ် အဝဲကဲန့ၢ်ဒၣ် ဘူၣ်တ့ၢ်ဝ့အပျဲၢ်အခီၣ်ထံးလၢဖီစံကနၢၤဖီစဲးန့ၣ်မ့ၢ်နီၤ အဝဲန့ၣ်ဟီဒုန့ၣ် အမ့ၢ်ဒၣ်ပှၤထံဖးဒိၣ်ထၣ်လီၤ ပှၤသုးက့တၢလီၤ ဟဲကဲ BGF အဃိန့ၣ် အမံၤလၢထံကဆီ ထံကဆီဝဲန့ၣ် အဝဲန့ၣ် အဝဲဖီစဲးဖဲန့ၣ်နီၤ အဝဲန့ၣ် ဖီဝဲဒၣ်စဲး အဃိန့ၣ် ပှၤတဲလၢ ပမ့ၢ်တဲကျၢၤနၤဒ်ပလီၢ်နသး နကဲပှၤကညီမၤပှၤကညီတၢ်မၤ အဝဲန့ၣ် ပှၤသုးက့တၢသ့ၣ်ညါနၤလၢာ်လံ နမံၤလၢထံကဆီတဲဝဲဒၣ် ဖီဝဲဒၣ်စဲး ဘူၣ်တ့ၢ်ဝ့ပျဲၢ်နီၤ ဘူၣ်တ့ၢ်ဝ့လၢ မြဝတီ အပျဲၢ်နီၤ ကဲဝဲဒၣ်ပှၤတဂၤလၢဖီစံကနၢၤ အဃိန့ၣ်သ့ၣ်ညါလိာ်သးပှၤကညီ ပှၤကညီန့ၣ် မၤပှၤကညီတၢ်မၤ ပှၤမၢအံၤမၢလီၤနၤဒ်န့ၣ် ပှၤမၢအံၤတဲကျၢၤနၤဒ်န့ၣ် နမ့ၢ်တမၤပှၤကညီတၢ်မၤဘၣ်ဒီး ထံဖးဒိၣ်ထၣ်တဝီပူၤဒီး နတက့ၤဘၣ်လၢၤဘၣ် နမ့ၢ်ဒၣ်ပှၤထံဖးဒိၣ်ထၣ်ဖိလီၤ အဝဲဒၣ်ထံကဆီနီၤ ဘၣ်ကိးယၤလဲၣ် ဖါတံၢ်ထံကဆီ အဝဲကၠီထံကဆီ မ့ၢ်ဝဲ တရံးဆၣ်ထံကဆီ ထံကဆီသ့ၣ်ညါဘၣ်နီၤ ကျၢၤဘၣ် အဃိန့ၣ် ဖါကဆီ ဖါထံကဆီနီၤ ထံကဆီနမ့ၢ်သ့ၣ်ညါလိာ်သးဒီး နသ့ၣ်ညါလိာ်သးလၢယါနီၤ နအိၣ်သဝီလၢ ထံဖးဒိၣ်ထၣ်န့ၣ် ပှၤမၢ တဲဟူနၤတစဲးဖိ နဖီစဲးဒီး ဖီန့ၣ် BGF ဖီစဲးန့ၣ် ဖီန့ၣ်လၢဂ့ၤကတၢၢ် မၤမူနီၢ် တဘၣ်ဖီစဲးလၢ ဟဲဆှၢအါထီၣ်ပယီၤ ဟဲဆှၢအါထီၣ် BGF ဒီးမၤသံဝဲပှၤကညီဖိယါန့ၣ်တဂ့ၤ မၤကဒီးလၢ တနံၤညါန့ၣ် တၢ်ဒုးကဲထီၣ်ဒံးလၢသုးက့ဃုတပၤနီၤ ကျိပိန့ၣ်လၢ်လီၤနီၤ လၢကီၢ်ကရံးတက့ၢ်န့ၣ် ကျိပိ ဖဲမုၢ်ဟါလီၤတကၠိဖိဒ်လီၤနီၤ န့ၣ်စးကီးနၣ်ရံၣ်လီၤ ကန့ၢ် 1 နၣ်ရံၣ် 2 နၣ်ရံၣ် ဖဲမုၢ်ကလီၤ လၢဖးလိ အဝဲဒၣ် ဖးလိဝဲလဲၣ် ဘူးဘူးစၢ်လိတၢ်လီၢ်န့ၣ် အဝဲပယီၤ BGF စၢၤကျိဖးဒိၣ်လဲၤသံလံမ့ၢ်က ဝဲခးကၠိလီၤကျိဖးဒိၣ်လၢဘူးစၢ်လိတၢ်လီၢ်မ့ၢ်ကန့ၣ် အဃိန့ၣ် တၢ်ဒုးတကဲထီၣ်လီၤလံတဲနီၤ. ဘၣ်ဆၣ်သနာ်က့မ့ၢ် အဝဲဒၣ်ပယီၤ BGF ဒီးဟဲထီၣ်လၢကစၢ်ဒီး တဲတဘၣ်ဒီး မ့ၢ်စၢၤကဘၣ်စၢၤကျိဖးဒိၣ်လဲၤမ့ၢ်ကလဲၤဒိးလံနီၤ. ယဆိကမိၣ်ခဲနာ်က့ကျိဖးဒိၣ်လီၤဒံး ဖဲဘူးစၢ်လိတၢ်လီၢ်န့ၣ် အတယံၤတဘူးတကီၢ်ဆၢလီၤ အိၣ်ဝဲနီၤ ဖဲသုးက့ဃုတပ့ၤ တကပၤန့ၣ်နီၤ. အကအိၣ်ဖဲယဆိကမိၣ်န့ၣ် အဝဲပလူတပၤန့ၣ် အသုတၢ်န့ၣ် ယတသ့ၣ်ညါလီၤတံၢ်ယဘၣ် ဘူးစၢ်လိတၢ်လီၢ်န့ၣ် နာ်က့ ယတဲတကိးဒၣ်န့ၣ် အိၣ်ထံကျိကၢၢ်ခိၣ်လီၤ ဒီးယိၤကီၢ်န့ၣ်ဘူးလိာ်သးလီၤ. မ့ၢ်ကန့ၣ် BGF ပယီၤခးစၢၤလီၤကျိဖးဒိၣ်လဲၤသံ ဖဲဘူးစၢ်လိတၢ်လီၢ်န့ၣ် လၢသုးက့ဃုတပၤတခါဒီး မ့မ့ၢ်လၢသုးက့တၢတပၤ ယသံကွၢ်ဒီး တနံၤညါဒီး တၢ်အိၣ်သးဒီး လီၤတိၢ်လီၤဆီတအိၣ်ဘၣ်, အိၣ်နကစီၤယကစီၤလိာ်သးလီၤနီၤ. နဒုၣ်ဒါပယီၤဒီး ကဟဲထီၣ်ဘၣ်သးလဲၤသံမးတဘၣ်ဘၣ်နီၤ, ပှၤပယီၤသုကျဲမးနီၤ. အဃိန့ၣ် အိၣ်က့ၤလၢသုးက့နွံတဘ့ၣ်လီၤ. ကဂဲၤကလံၣ်ဝဲဒ်လဲၣ် ကပိၢ်ဒ်လဲၣ်သ့ၣ်ညါဘၣ်နီၤ. ယသးက့ၤတဲကျၢၤသုတထံၣ်ဒီးနီၤ, သုဝဲတဲပျးယၤလၢ အဝဲသုးခိၣ်ကျၢၢ်ကၠီၤနံၤန့ၣ် အကါတကျၢၤနီၤ, တဲဝဲဒၣ်န့ၣ် အဝဲဘၣ်အထီၣ်တဆါဟံၣ်သးပ့ၤနီၣ်သးန့ၣ် အတမ့ၢ်ဘၣ်တဲဒၣ်နီၤ, ဝဲက့ၤတဲလီၤတံၢ်ဝဲဒၣ်န့ၣ် အဝဲအမ့ၢ်တမ့ၢ် အကါတကျၢၤန့ၣ် အကစၢ်နီၢ်ကါလီၤနီၤ, အဝဲ လဲၤကွၢ်သ့ၣ်ဟဲက့ၤန့ၣ် အကါန့ၣ်တကျၢၤန့ၣ် အဝဲသုးခိၣ်ကျၢၢ်ကၠီၤနံၤန့ၣ် အခီၣ်န့ၣ်ဘၣ်ဒိတစဲးဖိတဲ တနာ်ထဲန့ၣ်ဘၣ်, ပှၤလၢသးပ့ၤနီၣ်သးမ့ၢ်ဒၣ်လၢအပျဲၢ်အီၤခံဂၤ အပျဲၢ်ခံဂၤန့ၣ် ဘၣ်ဒိဖးနၤယါ အဝဲန့ၣ် ထီၣ်တဆါဟံၣ်လၢမဲၢ်စီးထီၣ်ဆါဟံၣ်န့ၣ် မ့ၢ်ဒၣ်လၢအပျဲၢ်ဒီးအကစၢ်န့ၣ်တမ့ၢ်ဘၣ်န့ၣ် အကစၢ်န့ၣ်ဘၣ်ဒိတစဲးတမှဲလီၤတဲဝဲန့ၣ်နီၤ. တကတီၢ်အံၤနီၤ သုကနၣ်ဝံၤလံနီၤ အဝဲဘၣ်ဃးဒီးလၢ BGF နီၤ ပယီၤပှၤဒိးငါသးသ့ၣ်တဖၣ်နီၤ အဝဲန့ၣ်ဒီး တကတီၢ်အံၤခီဖျိလၢ KNLA ဒုးဒိးဝဲသ့ၣ်လၢချံးအဃိန့ၣ်နီၤ အဝဲန့ၣ်ဒီး ကကဲထီၣ်တၢ်သူၣ်အုးသးအုးလၢ မိၢ်ပၢ်ပုၢ်ဝဲၢ်မ့ၢ်ဂ့ၤ လၢဖိလၢမါအဂီၢ်မ့ၢ်ဂ့ၤ အိၣ်ဒီဒူၣ်နီၤ. အဝဲအံၤဒုးဒီး ပဆၢမုၢ်လၢ်လၢ လီၢ်ခံလီၢ်လာ်န့ၣ်လီၤ တၢ်သ့ၣ်တဖၣ်သုတကဲထီၣ်သးလၢတဂ့ၤနီၤ. ပပှၤကညီတဲဒဲးလီၤ. တၢ်သံတၢ်ပှၢ်အိၣ်ထီၣ်န့ၣ်ဒီး ကဲထီၣ်ဝဲဒၣ်တၢ်သူၣ်ခုသးခုလၢပဒုၣ်ပဒါလီၤနီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး တၢ်ဃုထၢဒၣ်ဝဲလီၤ. တမ့ၢ်လၢပဃုထၢန့ၢ်အီၤဘၣ်နီၤ. အဝဲအံၤဒုးဒီး လီၢ်ခံလီၢ်လာ်နီၤ အဝဲသ့ၣ်တဖၣ်န့ၣ်ဒီး သုတသူၣ်အိၣ်သးအိၣ်မၤလၢ ပယီၤတၢ်မၤလၢၤတဂ့ၤနီၤ. အဝဲန့ၣ်ဒီး ဘၣ်မနုၤတၢ်ဒိတၢ်တဲာ်သ့ၣ်တဖၣ်န့ၣ် အိၣ်လၢအဝဲသ့ၣ်ဂီၢ်ထီဘိထီဘိလီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ်ဒီး ဃုထၢစ့ၢ်ကီးကျဲတဘိလၢ ကဟဲက့ၤဒီးထီဒါက့ၤအပှၤကလုာ် အဝဲသ့ၣ်န့ၣ် ဃုထၢစ့ၢ်ကီးကျဲတဘိလၢကကဲထီၣ်ဝဲဒၣ်ဒုၣ်ဒါတၢ်စုဒုၣ်စုတီၤ ဒုၣ်ဒါတၢ်ဂံၢ်တၢ်ဘါ ကဆှၢန့ၢ်ဝဲဒၣ်ဒုၣ်ဒါတၢ်အီၣ်နီၤ. အဝဲအံၤဒုးဒီး အဝဲသ့ၣ်တၢ်ဃုထၢနီၤ လၢတၢ်ဃုထၢဝဲဒၣ်ကျဲတဘိအဃိန့ၣ်နီၤ အဝဲသ့ၣ်ဟးထီၣ်ဟးလီၤအဃိန့ၣ်နီၤ အဝဲအံၤ KNLA သ့ၣ်တဖၣ်ဆှၢဝဲသ့ၣ်လၢချံးဒီး လဲၤဘၣ်ဝဲချ့ချ့ ဟဲက့ၤဘၣ်ဝဲချ့ချ့န့ၣ်လီၤနီၤ. အဝဲအံၤသုကနၣ်နီၤ မ့ၢ်ဝံၤဒီး ဒုးကနၣ်ပှၤလၢသုခိၣ်သုဃၢၤနီၤ အဝဲအံၤ ဒီးအဝဲဒုးကနၣ်စ့ၢ်ကီးအဖိမါမ့ၢ်ဧါနီၤ မိၢ်ပၢ်ပုၢ်ဝဲၢ်သ့ၣ်နီၤ ဒ်သိးဒီးလီၢ်ခံလီၢ်လာ်နီၤ အဝဲသ့ၣ်ပုၢ်ဝဲၢ်လၢအိၣ်လီၤတဲာ်သ့ၣ်တဖၣ်န့ၣ်ဒီး သုတနုာ်လီၤကဲဒီး BGF လၢတဂ့ၤနီၤ သုတမၤဘၣ်ထွဲဘၣ်ဃးဒီးသးဒီးပယီၤတၢ်ကရၢကရိ ဝးဃံသ့ၣ်တဖၣ်တၢ်ဖံးတၢ်မၤနီတမံၤတဂ့ၤနီၤ ကကဲထီၣ်ဝဲဒၣ်တၢ်ကွၢ်လိ ကကဲထီၣ်ဝဲဒၣ်တၢ်မၤလိလၢအဝဲသ့ၣ်အဂီၢ်နီၤ ဒုးသ့ၣ်ညါအဝဲသ့ၣ် ဒုးကနၣ်အဝဲသ့ၣ်ဒ်သိးဒီး ကသ့ပဲာ်ထံနီၤဖးဝဲနီၤ ပမ့ၢ်မၤ ပပှၤကညီတၢ်မၤန့ၣ်နီၤ တၢ်သ့ၣ်တဖၣ်တကဲထီၣ်သးဒီးပှၤဘၣ်နီၤ ခီဖျိလၢပမၤဒုၣ်ဒါတၢ်မၤအဃိန့ၣ်နီၤ အဝဲတၢ်ကဘၣ်ကဲထီၣ်သးဒီးပှၤနီၤ ပပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်နီၤ တယွ့သုလၢၤဘၣ်နီၤ အပူၤကွံာ်နီၤ ပှၤအါတိၢ်အါနးသုနီၤ ဘၣ်ဆၣ်ဒီးနီၤ လၢတၢ်အါနးအဖီခိၣ်န့ၣ်ဒီး ကဲထီၣ်က့ၤဝဲဒၣ်တၢ်ဘၣ်ဒိဘၣ်ထံးလၢပပှၤကလုာ်နီၤ တဘျီညါအံၤန့ၣ်နီၤ အဝဲန့ၣ်ဒီးပှၤကတပျုာ်သုနီၢ်ကီၢ်လီၤနီၤ အဝဲဒုးဒီး သုဟဲဘူၣ်နီၤ သုဟဲသုခီၣ်လီၢ်အိၣ် သုက့ၤသုခီၣ်လီၢ်တအိၣ်လၢၤဘၣ်နီၤ အဝဲအံၤဒုးသုကဘၣ်သ့ၣ်ညါထွဲနီၤ သုဟဲနီၤ သုကကဲထီၣ်သးဘုးလၢ်ဆးနီၤ သုဟဲ သုကကဲထီၣ်ဝဲဒၣ် ဟီၣ်ခိၣ်အမံၤအီစၢ်နီၤ ဟီၣ်ခိၣ်ညၣ်ထ့ၣ်နီၤ အဝဲဒုးသုဟဲနီၤ သုကကဲထီၣ်ဝဲဒၣ်ထီၣ်ကလဲာ်ဆၣ် သုကကဲထီၣ်တၢ်မနုၤဆၣ် သုကကဲထီၣ်ဆၣ်ဖိကီၢ်ဖိဆၣ်ဒီဒူၣ်နီၤ အဝဲအံၤဒုးဒီး ပတဆၢမုၢ်လၢ်လၢသုဟဲဘၣ်နီၤ တၢ်လီၢ်လၢ ပှၤသးမၤ ပှၤပာ်ပနီၣ်လၢသုတဘၣ်ဟဲတဂ့ၤန့ၣ်နီၤ သုတလိၣ်ဟဲဘၣ်နီၤ သုမ့ၢ်ဟဲန့ၣ်နီၤ သပှၢ်ကတၢၢ် သုကက့ၤအဂီၢ်န့ၣ်ဒီး တၢ်မုၢ်လၢ်တအိၣ်လၢၤဘၣ်နီၤ အဝဲအံၤဒုးနီၤ အဲၣ်ဒိးဒုးကနၣ်သုနီၤ အဝဲအံၤကနၣ်ဝံၤတဘၣ်သးပ့ၤနီၣ်သးစၢ်ရ့နီၤ အဝဲကွဲးလီၤသု comment ကွဲးလီၤသုတၢ်ထံၣ်သုတၢ်ပာ်သး သုတၢ်ဆိကမိၣ်လၢတၢ်ကစီၣ်တဘ့ၣ်အဖီခိၣ်နီၤ အဝဲအံၤ အဲၣ်ဒိးတဲပၠးသုပှဲၤလီၤနီၤ အဝဲအဲၣ်ဒိးဆၢဂ့ၤဆၢဝါက့ၤသုလၢ ပပှၤကညီဖိဒီတကလုာ်ညါကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ပပှၤကညီဖိဒီတကလုာ်ညါကအိၣ်ဒီးသးလၢအဲၣ်မၤကညီဖိတၢ်ဖံးတၢ်မၤ ပပှၤကညီဖိဒီတကလုာ်ညါန့ၣ်ဒီး ကအိၣ်က့ၤဒီးတၢ်ထံၣ်တမံၤဃီတၢ်နာ်တမံၤ တၢ်သးဃူဃီလီၤဘျိး လၢပကသူၣ်ထီၣ်က့ၤပထံပကီၢ်ပတၢ်သဘျ့ လၢပပှၤကလုာ်သ့ၣ်တဖၣ်န့ၣ် ကထူၣ်ဖျဲးထီၣ်က့ၤဝဲဒၣ်ကုလီၤန့ၣ်လီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢ သုကမၤနီၣ်ကဲပူၤဒုၣ်ပူၤဒါနီၤ, လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်အတၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.